ပကဒံးဘၣ်တနံၤညါအံၤ ဒ်ဘၣ်တၢ်ပာ်ပနီၣ်အီၤလၢ ဒ်အမ့ၢ်မၤထူရၤမုၢ်နံၤအသိး ပအိၣ်စ့ၢ်ကီးဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ကစၢ်ယွၤလၢအိၣ်ဒီးပှၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် တမံၤဘၣ်တမံၤကျဲဒၣ်အသး ခီဖျိယွၤ အတၢ်ဆိၣ်ဂ့ၤက့ၤကန့ၢ်အဂီၢ်န့ၣ် ဟဲလီၤအိၣ်ဒီးပှၤန့ၣ်တက့ၢ်. ဒီးလၢတၢ်ရဲၣ်တၢ်ကျဲၤအပူၤ တၢ်တမံၤဘၣ်တမံၤစ့ၢ်ကီး တၢ်လၢအကတီၢ်ထီၣ်တၢ်ထုကဖၣ်မ့ၢ်ဂ့ၤ တၢ်ဘူၣ်တၢ်ဘါတၢ်သူၣ်ဝံၣ်သးစူၤတဖၣ် ကမ့ၢ်ဒၣ်တၢ်လၢမူထီၣ်ထီၣ်ဘါဆူညါသ့လီၤစ့ၢ်ကီး လိၣ်ဘၣ်တၢ်မၤစၢၤန့ၣ်လီၤ. ဒီးလၢပတၢ်ဘူၣ်တၢ်ဘါတဘျီညါအံၤ ပကွဲမုာ်နၤစ့ၢ်ကီးန့ၣ်လီၤ. ပဃ့ဒီးတၢ်အံၤန့ၣ် ပလဲၤတပှၤလၢခံနၢ်ဖိ ပဃ့နၤဒီးပကွဲမုာ်ဆိနၤလီၤတၢ်အံၤဘၣ်ယွၤ. အၤမ့ၣ်. ပမၤထူရၤမုၢ်နံၤအံၤ လၢ 75 နံၣ်အတီၢ်ပူၤဘၣ်ဆၣ် ပတထူၣ်ဖျဲးထီၣ်ဒံးလၢ ပယီၤကလုာ်ဒိၣ်စိဒီးသုးမီၤစိရိၤ တၢ်ပၢအဖီလာ်ဒံးဘၣ်လၢ 75 နံၣ်အတီၢ်ပူၤအံၤ, ပမၤထူရၤလုၢ်ထီၣ်အသးအိၣ်လၢအကထိဒီးအကလးဒၣ်လဲာ်န့ၣ် ပစံးသ့န့ၣ်လီၤ. တုၤလၢအဘၣ်လုၢ်ထီၣ်အသးလၢ ပပှၤကလုာ်တၢ်ထူၣ်ဖျဲးဒီးတၢ်သဘျ့အဂီၢ်အံၤ, အလီၢ်အိၣ်သပှၢ်ကတၢၢ်လၢပကမၤတၢ်သ့ၣ်နီၣ်ထီၣ်က့ၤအဝဲသ့ၣ်န့ၣ်လီၤ. ပဝဲကညီဖိကိးဂၤ လၢပအိၣ်မူလၢဟီၣ်ခိၣ်အံၤ, ပမ့ၢ်စံးလီၤပသးလၢပအဲၣ်ပပှၤကလုာ်ဘၣ်ဆၣ်, ပကဲထီၣ်မၤထူရၤတဘူၣ်ဒီး ပကဲထီၣ်မၤထူရၤတဘူၣ်ကိးဂၤဒဲးဘၣ်. အဃိပကဘၣ်ပာ်လုၢ်ပာ်ပှ့ၤ ပပှၤကလုာ်လၢတၢ်န့ၣ်ဘၣ်လုၢ်ထီၣ်အသးသမူဒီး သွံၣ်ထံလၢတၢ်န့ၣ်ပကအိၣ်မူဘၣ်ဒ်ပှၤတကလုာ်အသိးအဃိန့ၣ်လီၤ. ပခိၣ်နၢ်သိၣ်ဒူဒီးပပှၤကလုာ်ထံဖိကီၢ်ဖိတနီၤ တလုၢ်ထီၣ်အသးသမူ ဒီးတကဲထီၣ်မၤထူရၤဘၣ်ဆၣ်, ဘၣ်ဟ့ၣ်လီၤအနီၢ်ခိက့ၢ်ဂီၤတက့ၢ်တခီဒီး အိၣ်တ့ၢ်က့ၤဒၣ်ထဲတခီဒ့တခီပၤဒီး တနီၤနီၤဒၣ်လဲာ် တထံၣ်ဘၣ်ဒၣ်လဲာ်ဟီၣ်ခိၣ်တဘ့ၣ်အံၤအတၢ်ကုတၢ်လၤဘၣ်. လၢတၢ်မၤတၢ်သ့ၣ်နီၣ်ထီၣ်က့ၤ မၤထူရၤမုၢ်နံၤအံၤ ကသ့ၣ်နီၣ်ဒီးပာ်ပနီၣ်စ့ၢ်ကီး အဝဲသ့ၣ်အတၢ်ဟ့ၣ်လီၤအသးန့ၣ်လီၤ. ပမ့ၢ်စံးလီၤပသးလၢပအဲၣ်ပမၤထူရၤဒီးပသ့ၣ်နီၣ်ဘၣ်အဝဲသ့ၣ်န့ၣ်, ပဝဲကိးဂၤ ကအိၣ်စ့ၢ်ကီးဒီး မူဒါလၢပကဘၣ်အၢၣ်လီၤပသးဒီးမၤလၢပှဲၤက့ၤ ပပှၤကလုာ်အတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ်လီၤ. မၤထူရၤတဖၣ်အမူအဒါလၢအပှၤကလုာ်အဂီၢ် လၢပှဲၤလံ, အိၣ်တ့ၢ်က့ၤလၢပဝဲသ့ၣ်လၢအိၣ်မူဒံးတဖၣ်ဒီး ပကဘၣ်သ့ၣ်ညါလၢပအိၣ်ဒ့ၣ်အိၣ်ကမၣ်ဒီးအဝဲသ့ၣ်လၢ ပကဘၣ်မၤဝံၤက့ၤ စိာ်ပမူဒါလၢပပှၤကလုာ်ဒီး ခိၣ်နၢ်ပာ်လီၤတဲာ်န့ၢ်ပှၤသ့ၣ်တဖၣ်အံၤန့ၣ်လီၤ. တၢ်လၢပမၤသ့န့ၣ်မ့ၢ်လၢ တၢ, ပတဘၣ်ယိၣ်ကဒါဘီဘၣ်. တၢ်ယိၣ်ကဒါဘီဒီးထီဒါပပှၤကညီဒီး မၤသကိးတၢ်ဒီဘျုးဒါန့ၣ် မ့ၢ်တၢ်မၤတရီတပါဒီးမၤထီဒါပမၤထူရၤန့ၣ်လီၤ. ခံ, ပမၤဃူမၤဖိးတၢ်မ့ၢ်တသ့ဘၣ်ဒီး ပတဘၣ်မၤလီၤဖးတၢ်ဘၣ်. ပပှၤကလုာ်အကျါ တၢ်ဂံၢ်စၢ်ဒိၣ်ကတၢၢ်တမံၤမ့ၢ်တၢ်လီၤဖးန့ၣ်လီၤ. အဃိပဝဲကိးဂၤ ပမၤဃူမၤဖိးတၢ်မ့ၢ်တသ့ဘၣ်ဒီး အစှၤကတၢၢ် ပသုတမၤလီၤဖးပပှၤကလုာ်လၢ တၢ်ဟူးတၢ်ဂဲၤဒီးတၢ်စံးတၢ်ကတိၤန့ၣ်တဂ့ၤ.